အိၣ်ဆူၣ်အိၣ်ချ့ကိးဂၤ R2K ပှၤဒိကနၣ်တၢ်ဖိခဲလၢာ်, ဖဲအပူၤကွံာ်အကူာ်တၢန့ၣ် ပပာ်ဖျါထီၣ်န့ၢ်သု ဘၣ်ဃးဒီးဟီၣ်ခိၣ်ဖျၢၣ်လၢပအိၣ်အီၤအံၤ မူခိၣ်ကလံၤသီၣ်ဂီၤဆီတလဲအါထီၣ်အတၢ်ဂ့ၢ်ခိၣ်သ့ၣ်န့ၣ် မ့ၢ်ဒၣ်လၢဟီၣ်ခိၣ်အမဲာ်ဖံးခိၣ်တၢ်ကိၢ်အါထီၣ်, ပကိးလၢဟီၣ်ခိၣ်ဖျၢၣ်ကိၢ်လၢၤထီၣ်အတၢ်ဂ့ၢ်ခီၣ်ထံးခီၣ်ဘိတဖၣ် ပပာ်ဖျါထီၣ်န့ၢ်သုဝံၤလံန့ၣ်လီၤ. အဃိဒီးအခဲအံၤန့ၣ် ပကပာ်ဖျါထီၣ်န့ၢ်သု တၢ်ဂ့ၢ်အကူာ်ခံလၢအမ့ၢ် ဟီၣ်ခိၣ်မဲာ်ဖံးခိၣ်တၢ်ကပီၤဆဲးဆၢက့ၤအဂ့ၢ်လၢ ပကြၢးသ့ၣ်ညါတဖၣ်န့ၣ်လီၤ. အခဲအံၤန့ၣ် ပကစးထီၣ်ပတၢ်ဂ့ၢ်လီၤနီၤ. တၢ်လၢဟီၣ်ခိၣ်မဲာ်ဖံးခိၣ်အံၤန့ၣ် မုၢ်တၢ်ကပီၤဂံၢ်သဟီၣ်လၢအဒိးန့ၢ်ဝဲတဖၣ် စူးဟံးန့ၢ်ဃာ်ဝဲဝံၤ မုၢ်တၢ်ကပီၤဂံၢ်သဟီၣ်တနီၤန့ၣ် ပျၢ်လီၤကွံာ်ဝဲဆူမူပျီပူၤအဂ့ၢ်န့ၣ် အပူၤကွံာ်အကူာ်တၢန့ၣ် ပပာ်ဖျါထီၣ်န့ၢ်သုအဃိ သုသ့ၣ်ညါလံန့ၣ်လီၤ. မုၢ်တၢ်ကပီၤတဖၣ်ဆဲးဆၢက့ၤဒီး ဟးထီၣ်ဝဲလၢဟီၣ်ခိၣ်မဲာ်ဖံးခိၣ်ဒ်အံၤန့ၣ် ပကိးလၢ albedo န့ၣ်လီၤ. ဒီးတၢ်လၢဟီၣ်ခိၣ်မဲာ်ဖံးခိၣ်အံၤန့ၣ် ထံမဲာ်ဖံးခိၣ်, ဟီၣ်ခိၣ်မဲာ်ဖံးခိၣ်, မဲာ်မုၢ်ခိၣ်, သ့ၣ်ပှၢ်, ဒီးထံလီၤသကါမဲာ်ဖံးခိၣ်, ဒီးတၢ်အၢၣ်သ့ၣ်တဖၣ်, တၢ်သ့ၣ်တဖၣ်အံၤန့ၣ် တဒ်သိးလိာ်သးအဃိဒီး တၢ်ကပီၤဆဲးဆၢက့ၤစ့ၢ်ကီး ခီဖျိလၢတၢ်မဲာ်ဖံးခိၣ်အကလုၢ်တဖၣ်အဖီခိၣ် တဒ်သိးလိာ်သးဘၣ်. တၢ်အၢၣ်တဖၣ်ဒီး အၣ်တၢ်တံကးဟီၣ်မိၢ်ပှၢ်ပူၤ ထံလီၤသကါတၢ်လီၢ်တဖၣ် တၢ်ကပီၤဆဲးဆၢက့ၤအိၣ်ဝဲ 90 မျးကယၤအဃိ ပတဲသ့လၢတၢ်မဲာ်ဖံးခိၣ် albedo အါဝဲန့ၣ်လီၤ. မ့မ့ၢ်ပီၣ်လဲၣ်ထံမဲာ်ဖံးခိၣ်တဖၣ်န့ၣ် တၢ်ကပီၤဆဲးဆၢက့ၤအိၣ်ဒၣ် 5 မျးကယၤအဃိ ပတဲသ့လၢ albedo စှၤကတၢၢ်န့ၣ်လီၤ. ဟီၣ်ခိၣ်မဲာ်ဖံးခိၣ်တဖၣ်တခီ albedo အလုၢ်အပှ့ၤတဒ်သိးလိာ်သးဘၣ်. သ့ၣ်ပှၢ်တဖၣ်န့ၣ် တၢ်ကပီၤဆဲးဆၢက့ၤအိၣ်ဝဲ 10 မျးကယၤတုၤ 20 မျးကယၤသ့ဝဲဝံၤ တပျံၤလါဟ့တဖၣ်ဒီး မဲာ်မုၢ်ခိၣ်တဖၣ်န့ၣ် တၢ်ကပီၤဆဲးဆၢက့ၤအိၣ်ဝဲ 35 မျးကယၤဃၣ်ဃၣ်န့ၣ်လီၤ. ဟီၣ်ခိၣ်ဒီတဖျၢၣ် albedo စးစၢလၢအမ့ၢ် albedo ratio န့ၣ် အိၣ်ဝဲ 31 မျးကယၤန့ၣ်လီၤ. အဃိဒီး ဟီၣ်ခိၣ်ကလံၤကထၢဒီး တၢ်ဖိတၢ်လံၤလၢအိၣ်လၢဟီၣ်ခိၣ်မဲာ်ဖံးခိၣ်တဖၣ် စူးဟံးန့ၢ်ဃာ်မုၢ်တၢ်ကပီၤ 69 မျးကယၤလီၤန့ၣ် ဘၣ်တၢ်ဟံးန့ၢ်အခီပညီဒ်န့ၣ်လီၤ. အခဲအံၤန့ၣ် ပသ့ၣ်ညါဘၣ် albedo အဂ့ၢ်န့ၣ်မ့ၢ်လံ. တၢ်အံၤန့ၣ် ဘၣ်ထွဲလိာ်သးဒီးမူခိၣ်ကလံၤသီၣ်ဂီၤအတၢ်ဆီတလဲန့ၣ်ဒ်လဲၣ်. ဘၣ်မနုၤဃိလိၣ်လၢပဘၣ်သ့ၣ်ညါလဲၣ်. တၢ်သံကွၢ်ဒ်န့ၣ်တဖၣ်န့ၣ် အိၣ်ထီၣ်ဝဲဒၣ်သ့လီၤ. အဃိဒီးယအဲၣ်ဒိးပာ်ဖျါထီၣ်န့ၢ်သုလၢ တၢ်လၢ albedo န့ၣ် လၢဟီၣ်ခိၣ်ဂံၢ်သဟီၣ်တယၢၢ်ပှဲၤသိး ဒီးမူခိၣ်ကလံၤသီၣ်ဂီၤအဖီခိၣ် တၢ်ဘၣ်ထွဲအိၣ်ဝဲအါမးန့ၣ်လီၤ. တၢ်ဘၣ်ထွဲအိၣ်ဝဲအါမးန့ၣ်လီၤ. တၢ်လၢပနၢ်ပၢၢ်အီၤသ့, တၢ်လၢပနၢ်ပၢၢ်အီၤညီကတၢၢ်န့ၣ် ကမ့ၢ်ဝဲဒၣ် albedo အလုၢ်အပှ့ၤမ့ၢ်အါန့ၣ် မုၢ်တၢ်ကပီၤအတၢ်ဆဲးဆၢက့ၤစ့ၢ်ကီးအါဝဲအဃိ မၤစၢၤဝဲဒၣ် ဟီၣ်ခိၣ်မဲာ်ဖံးခိၣ်ဒ်သိးကခုၣ်လီၤက့ၤန့ၣ်လီၤ. Albedo အလုၢ်အပှ့ၤမ့ၢ်စှၤန့ၣ်, albedo အလုၢ်အပှ့ၤမ့ၢ်စှၤန့ၣ် တၢ်စူးဟံးန့ၢ်ဃာ်မုၢ်တၢ်ကပီၤအါအဃိ တုၤကိၢ်လၢထီၣ်ဝဲဟီၣ်ခိၣ်ဖျၢၣ်န့ၣ်လီၤ. ပဝဲတၢ်သးသမူတဖၣ်လၢ ပဘၣ်အိၣ်မူအဂဲၤတဖၣ်အံၤ ပဘၣ်ထွဲဝဲဒၣ်ဒီး တၢ်စူးဟံးန့ၢ်ဃာ်မုၢ်တၢ်ကပီၤဒီး တၢ်ကပီၤဆဲးဆၢက့ၤတယၢၢ်ပှဲၤသိးတဖၣ်အါမးအဃိ ကြၢးလၢပကဘၣ်သ့ၣ်ညါဃာ်တၢ်ဂ့ၢ်အံၤန့ၣ်လီၤ. ပမ့ၢ်ဘၣ်တဲအဒိလၢပနၢ်ပၢၢ်အီၤညီန့ၣ် ကမ့ၢ်ဝဲဒၣ် albedo အလုၢ်အပှ့ၤအါဒီး တၢ်ကပီၤဆဲးဆၢက့ၤအါဝဲ ဒ်သိးဒီးထံလီၤသကါမဲာ်ဖံးခိၣ်တဖၣ် မ့ၢ်ပှံၤလီၤကွံာ်န့ၣ် လၢဟီၣ်ခိၣ်မဲာ်ဖံးခိၣ်န့ၣ် ထံမဲာ်ဖံးခိၣ်လၢ albedo အလုၢ်အပှ့ၤစှၤ ဟီၣ်ခိၣ်ညၣ်ထံးလၢအအိၣ်လၢထံလီၤသကါဖီလာ်တဖၣ် ကအါထီၣ်ဝဲန့ၣ်လီၤ. အဃိဒီး တၢ်လၢကပိာ်ထွဲထီၣ်အခံတဖၣ်န့ၣ် ကမ့ၢ်ဝဲ တၢ်ကပီၤဆဲးဆၢက့ၤအဂံၢ်ကစၢ်လီၤဝဲ ဒီးတၢ်စူးဟံးန့ၢ်မုၢ်တၢ်ကပီၤဂံၢ်သဟီၣ်ကအါဒိၣ်ထီၣ်ဝဲအဃိ ဟီၣ်ခိၣ်မဲာ်ဖံးခိၣ်စ့ၢ်ကီး ကကိၢ်အါထီၣ်ဝဲန့ၣ်လီၤ. တၢ်ကိၢ်အါထီၣ်ဒ်သိးအံၤအဃိဒီး ထံလီၤသကါမဲာ်ဖံးခိၣ်တဖၣ် ကပှံၤလီၤကတီၢ်ဝဲ ဒီးပီၣ်လဲၣ်ထံမဲာ်ဖံးခိၣ်ကလဲၤထီၣ်ဒိၣ်ထီၣ်ဝဲန့ၣ်လီၤ. လၢတၢ်ဂ့ၢ်အံၤအဃိ တၢ်စူးဟံးန့ၢ်မုၢ်တၢ်ကပီၤဂံၢ်သဟီၣ်ကအါထီၣ်ကတီၢ်ဝဲ ဒီးတၢ်ကိၢ်ကအါထီၣ်ကတီၢ်ဝဲဒီး ကလဲၤတရံးအသးဒ်အံၤန့ၣ် တဂီၤဘၣ်တဂီၤန့ၣ်လီၤ. ဒီးတၢ်လၢ albedo အလုၢ်အပှ့ၤန့ၣ် ဘၣ်ထွဲလိာ်အသးဒီး ဟီၣ်ခိၣ်ကိၢ်လၢၤထီၣ်တဘျီဃီအဃိ ဘၣ်ထွဲဃုာ်စ့ၢ်ကီးဒီး မူခိၣ်ကလံၤသီၣ်ဂီၤဆီတလဲအသးတဖၣ်န့ၣ်လီၤ. သ့ၣ်ပှၢ်တဖၣ်ဟးဂီၤလၢာ်ကွံာ်ဝဲ ဘၣ်ဃးဒီးဝ့ၢ်အတၢ်ဂုၤထီၣ်ပသီထီၣ်တဖၣ်, ဒီးထံလီၤသကါပှံၤလီၤကွံာ်ဝဲ, ဒီးပီၣ်လဲၣ်ထံမဲာ်ဖံးခိၣ်ထီထီၣ်ဝဲ, ဟီၣ်ခိၣ်မဲာ်ဖံးခိၣ်အတၢ်ဆီတလဲအသးဒ်အံၤသ့ၣ်တဖၣ်အံၤ ဒုးဆီတလဲဝဲ albedo အလုၢ်အပှ့ၤအဃိ ပဝဲပှၤဟီၣ်ခိၣ်ဖိတဖၣ်လၢပဘၣ်အိၣ်မူအိၣ်ဆိးဝဲဒၣ်လၢ ဟီၣ်ခိၣ်မဲာ်ဖံးခိၣ်အံၤန့ၣ် ပကဘၣ်သ့ၣ်ညါ albedo အဂ့ၢ်ဒီး ဒ်သိးပခိၣ်ဃၢၤန့ဆၢၣ် သုတဟးဂီၤအါထီၣ်အဂီၢ် ပကဘၣ်အိၣ်မူဖံးမၤတၢ်လၢတၢ်ပာ်သူၣ်ပာ်သးအပူၤကိးဂၤန့ၣ် မ့ၢ်ပတၢ်ပာ်ဖျါထီၣ်န့ၢ်သုတၢ်ဂ့ၢ်အံၤန့ၣ်လီၤ.